နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲးနီၤ. တနၤညါအံၤဒီး ယဆိကမိၣ်သးလၢယကဘၣ်ဟဲ ကတိၤဘၣ်ထွဲဘၣ်ဃးလိာ်သးဒီးအဝဲ Ukraine ဒီး Russia ကီၢ်ခံဘ့ၣ်အံၤ အတၢ်ဒုးအဂ့ၢ်အကျိၤတစဲးဖိ အဝဲဒၣ် လီၤဆီဒၣ်တၢ် တၢ်ဂ့ၢ်လၢယကတဲပၠးသုန့ၣ် ဘၣ်ထွဲဘၣ်ဃးလိာ်သးဒီး အဝဲဒၣ် Russia အသုးသ့ၣ်တဖၣ်အတၢ်သံတၢ်ပှၢ်အဂ့ၢ်အကျိၤန့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢယိၤအတၢ်ကစီၣ်သန့တခါနီၤ ကိးဝဲဒၣ်အမံၤလၢ Post Today နီၤ Post Today န့ၣ် အဝဲ ရၤလီၤဝဲဒၣ်တၢ်ကစီၣ်တခါအံၤနီၤ လၢအ website ပူၤန့ၣ် ဖဲမဟါတနံၤ 14 3 2022 တၢ်ဆၢကတီၢ်န့ၣ် မုၢ်ထူၣ်တီတီ ခီပညီဖဲမဟါတနံၤမုၢ်ထူၣ်န့ၣ်လီၤ. အတၢ်ကစီၣ်ခိၣ်တီကွဲးဝဲဒၣ်လၢ เยอะจนไม่น่าเชื่อ ศพทหารรัสเซียถูกขนขึ้นรถไฟส่งกลับบ้านเกิด ပှၤလၢအကနၣ်ယိၤသ့သ့ၣ်တဖၣ်န့ၣ် ဒုးသုကနၣ်သ့လီၤ. တဲဝဲဒၣ်လၢပှၤသံသ့ၣ်တဖၣ်အံၤန့ၣ် Russia အကၠိၣ်အသုးလၢအသံသ့လၢ Ukraine အကီၢ်ပူၤသ့ၣ်တဖၣ်န့ၣ် တဲဝဲဒၣ် အါဂီၢ်အါတလၢ အါပတီၢ်တုၤဒၣ်လဲာ်လၢန့ၣ် တဲဝဲဒၣ်လၢ ပှၤလၢအထံၣ်ဘၣ်တၢ်သ့ၣ်တဖၣ်န့ၣ်ဒီး တနာ်အီၤအမဲာ်တၢ်ထံၣ်ဘၣ်. အံၤ ဖယါသးအံၤနီၤ ယတဆိကမိၣ်လၢအအါအါဂီၢ်ဂီၢ်ထဲအံၤဘၣ်နီၤ ပမ့ၢ်တဲလၢမုၢ်ဆ့ၣ်မုၢ်ဂီၤအတၢ်ကတိၤန့ၣ်နီၤ ဒီး Russia အသုးအကၠိၣ်သ့ၣ်တဖၣ်အံၤန့ၣ် ဘၣ်တၢ်ကၠီၤထီၣ်ဝဲဒၣ်လၢလ့ၣ်မ့ၣ်အူအပူၤနီၤ တၢ်လၢလ့ၣ်မ့ၣ်အူဒီးဖးထီဒီးနတီ ကန့ၢ်လၢအကထိညါသု ဆိကမိၣ်သးသုး လၢအသံန့ၣ် နမ့ၢ်စုးဖှိၣ်စုးဖှိၣ်စုးဖှိၣ်န့ၣ် ယဆိကမိၣ်သး ဘၣ်တၢ်ကၠီၤထီၣ်ဝဲဒၣ်လၢလ့ၣ်မ့ၣ်အူပူၤ ဒ်သိးဒီးတၢ်ကက့ၤဆှၢက့ၤဝဲဒၣ် တဂၤလၢအလီၢ်အကျဲ တဂၤလၢအသနၢၣ် တဂၤလၢအဒၢးအလီၢ် တဂၤလၢအဒ့ပီးလီၢ်လၢအတၢ်အိၣ်တၢ်ဆိးအလီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်အခိၣ်တီဖးလးဒ်အံၤ တဲဝဲဒၣ်လၢ ห้องเก็บศพในเบลารุสกำลังเต็มไปด้วยร่างของทหารรัสเซียที่เสียชีวิตในสนามรบ တဲဝဲဒၣ်လၢ Belarus အကီၢ်န့ၣ် တၢ်ပာ်ပှၤသံကၠိၣ်အလီၢ်ခါခါအံၤန့ၣ် တဲဝဲဒၣ် ကဲထီၣ်တၢ်ကီတၢ်ခဲလံခီဖျိလၢ အဝဲဒၣ်တၢ်လီၢ်သ့ၣ်တဖၣ်န့ၣ် တယၢလၢၤဘၣ်နီၤ တယၢလၢၤဘၣ်န့ၣ် တမ့ၢ်လၢပှၤဆိက့မံနီၤသံတမ့ၢ်ဘၣ် အိၣ်ဝဲဒၣ်ထဲ Russia အသုးသ့ၣ်တဖၣ်န့ၣ် အကၠိၣ်လဲၤလဲၤတဲဝဲဒၣ် ဘၣ်တၢ်လဲၤပာ်သံးနံးပာ်ကါချံးအီၤဖဲ အဝဲဒၣ် Belarus အကီၢ်န့ၣ် တဲဝဲဒၣ်ဒ်န့ၣ်နီၤ ပှၤသ့ၣ်တဖၣ်န့ၣ် မ့ၢ်ပှၤသံလၢတၢ်ဒုးပျီပူၤလၢအဘၣ်သဂၢၢ်လိာ်သးဒီး Ukraine နီၤ သံလၢ Ukraine ကီၢ်ပူၤဒီးဘၣ်တၢ်က့ၤကၠီၤပာ်ဃာ်ဆိဝဲဒၣ်ဖဲ Belarus အကီၢ်ပူၤန့ၣ်လီၤ. ဒီးတၢ် Belarus ဒီးတၢ်မ့ၢ်တဲလိၤလိၤ အဝဲ မ့ၢ်ကီၢ်ဖိဆံးတဘ့ၣ်လၢ ပကတဲတ့ၢ်မးလၢအဝဲမုာ်ဒီး Russia အဃိသတးဒီးန့ၣ် အပတီၢ်တုၤလၢအဝဲဒၣ် ဆှၢဃီၤအသုးဟဲခးစၢၤ Russia တၢ်နီၢ်ဆိ နီၤ ဟဲယါစၢၤဝဲဒၣ် Ukraine န့ၣ် ဒ်သိးဒီး အဝဲဒၣ်အသရၣ်ဖးဒိၣ်အပၢ်သးပှၢ်အဝဲ Putin ကအိၣ်ဒီးတၢ်မၤနၢၤအဂီၢ်န့ၣ် အဝဲဟဲခးစၢၤဝဲဒၣ်လဲၤလူၤက့လီၤ. ဒီးယဆိကမိၣ်သးလၢအသုးမုၢ်သံၣ်ဘိမ့ၢ်ထံၣ်ဘၣ်ဝဲဒၣ် Russia အသုးဂီၢ်မုၢ်ဂီၢ်ပၤသ့ၣ်တဖၣ်အံၤဒုး နီၤ အသးသဟီၣ်ကဘၣ်လီၤကၢ်တၢ်ခီမ့ၢ်တဒိၣ်ဘၣ်ဆံးလီၤ ယဆိကမိၣ်ဒ်န့ၣ် နီၤ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ နီၤ ပှၤသဝီဖိ ပှၤဝ့ၢ်ဖိ သ့ၣ်တဖၣ်န့ၣ် အဝဲပာ်ဖျါထီၣ်ဝဲဒၣ်ဒီး Radio Free Europe နီၤ ပကိးလၢ RFE ဒီး Radio Liberty နီၤ ပကိးဝဲဒၣ်လၢ RL အဝဲပာ်ဖျါထီၣ်ဝဲဒၣ်ယိၤကွဲးဝဲဒၣ်ဒ်အံၤ บรรยายถึงความสยดสยอง เมื่อเห็นขบวนรถไฟบรรทุกศพของทหารรัสเซียที่เสียชีวิตจากการสู้รบในยูเครน ผ่านเมืองมาซีของเบลารุส เพื่อส่งกลับไปยังรัสเซีย နီၤ ပှၤသဝီဖိသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဒီး Radio Free Europe န့ၣ် တဲဝဲဒၣ်လၢ ပာ်ဖျါထီၣ်က့ၤတန့ၢ်တလၢာ်လၢၤဘၣ် တဲဝဲတၢ်လၢ สยดสยอง န့ၣ် မၤသးဒ်သိးဒီး ပှၤသုးဖိလၢဘၣ်တၢ်ခးပိၢ်ဖးခိၣ်သၣ်ဃံခိၣ်နူာ်ဖျိးကွံာ်အမဲာ်သၣ် လဲၤက့ၤတကဲတခီ မဲာ်ချံဖျိးထီၣ်ကွံာ်တတိၢ် အိၣ်တ့ၢ်ဒံးတတိၢ် ကန့ၣ်န့ၣ် สยดสยอง လီၤပျံၤလီၤဖုးဒိၣ်မး နီၤ ပှၤဝ့ၢ်ဖိသ့ၣ်တဖၣ်ပာ်ဖျါထီၣ်ဝဲဒၣ်ဒ်န့ၣ် နီၤ တဲဝဲဒၣ်လၢထံၣ်ဝဲဒၣ်လၢလ့ၣ်မ့ၣ်အူအပူၤန့ၣ် နီၤ Russia အသုးသ့ၣ်တဖၣ်န့ၣ် လီၤပျံၤလီၤဖုးလီၤသးဘၣ်အၢဒိၣ်မးလီၤ နၢဆှုနၢမ့ၣ်နၢအုၣ်နၢဖုးကယၢ်ပာ် နီၤ ပှၤသ့ၣ်တဖၣ်န့ၣ် တဲဝဲဒၣ်မ့ၢ်ပှၤလၢအသံဝဲဒၣ်လၢ Ukraine အကီၢ်ပူၤန့ၣ်လီၤ. နီၤ ဒီးပှၤသ့ၣ်တဖၣ်အံၤန့ၣ် တဲဝဲဒၣ် သံလၢ Ukraine အကီၢ်န့ၣ် ပှၤကၠီၤထီၣ်အကၠိၣ် ပှၤဟဲက့ၤတီဝဲဒၣ်လၢ Belarus အကီၢ်ဝ့ၢ်တဖျၢၣ်ကိးဝဲဒၣ်လၢ Mazyr နီၤ က့ၤပာ်ဖှိၣ်ဝဲဒၣ်ဖဲတၢ်စုၣ်ချံၣ်တၢးဖဲန့ၣ်န့ၣ် ဝံၤဘျီန့ၣ် ဒ်သိးဒီး ကက့ၤကၠီၤက့ၤဝဲဒၣ် Russia အသုးအကၠိၣ်သ့ၣ်တဖၣ်န့ၣ် ဆူ တဂၤလၢအလီၢ်အကျဲအသနၢၣ်ဒၣ်ဝဲအဒၢးအလီၢ်အဒ့ပီးလီၢ်အတၢ်အိၣ်တၢ်ဆိးအလီၢ်န့ၣ်လီၤ. ပှၤသဝီဖိပာ်ဖျါထီၣ်ဝဲဒၣ်ဒီး Radio Free Europe ဝံၤဘျီန့ၣ် ဒီး Radio Liberty တဲဝဲဒၣ်. အဃိသတးန့ၣ် တုၤမ့ၢ်လၢပနၢ်ဟူပှၤသဝီဖိအတၢ်ပာ်ဖျါဒ်န့ၣ်ဘျီ ပှၤကနၣ်ဃီန့ၣ် နဘံၣ်လီၤမဲာ်န့ၣ် တယာ်ဘၣ်လီၤနီၤ. ပှၤသံဂီၢ်မုၢ်ဂီၢ်ပၤထဲလဲၣ်နီၤ ဘၣ်တၢ်ဟဲကၠီၤဝဲဒၣ်လၢလ့ၣ်မ့ၣ်အူတဲဝဲ, ဒီးလ့ၣ်မ့ၣ်အူဒီးနတီပှၤကၠိၣ်န့ၣ်လၢအကထိဝဲသုနီၤ. အဃိသတးန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤနီၤ လၢယိၤကွဲးဝဲဒၣ် ชาวเบลารุสเผยว่า ทหารรัสเซียที่เสียชีวิตในสนามรบจะถูกเคลื่อนย้ายโดยรถบรรทุกไปยังห้องเก็บศพในเบลารุส ก่อนที่จะส่งกลับรัสเซีย จะถูกส่งกลับรัสเซีย ประเทศบ้านเกิดโดยรถไฟหรือเครื่องบิน ပှၤသဝီဖိပှၤဝ့ၢ်ဖိလၢ Belarus သ့ၣ်တဖၣ်ပာ်ဖျါဝဲဒၣ်လၢ Russia အသုးသံသ့ၣ်တဖၣ်အကၠိၣ်န့ၣ် ဘၣ်တၢ်ဟးက့ၤတီဝဲဒၣ်ဒီး ကါဖးဒိၣ်အိၣ်က့ၤတဲဝဲဒၣ်, ဒီးလ့ၣ်မ့ၣ်အူအိၣ်က့ၤ, ဘၣ်တၢ်ဟဲက့ၤပာ်ဖှိၣ်သကိးဝဲဒၣ်လၢ အဝဲ Belarus အကီၢ်ပူၤ ဝံၤဘျီန့ၣ် တဲဝဲဒၣ်သုးသ့ၣ်တဖၣ်အံၤအကၠိၣ်န့ၣ် ကဘၣ်တၢ်က့ၤဆှၢက့ၤဝဲဒၣ်ဆူအထံအကီၢ်န့ၣ်လီၤ. တနီၤနီၤန့ၣ်ဒီး ဘၣ်တၢ်က့ၤဆှၢဝဲဒၣ်လၢလ့ၣ်မ့ၣ်အူ, တနီၤနီၤန့ၣ် ဘၣ်တၢ်က့ၤဆှၢဝဲဒၣ်လၢကဘီယူၤန့ၣ်လီၤ. လၢလ့ၣ်မ့ၣ်အူဒီး ယဆိကမိၣ်သးကမ့ၢ်တၢ်လီၢ်လၢအအိၣ်ဘူး ဒီးအဝဲဒၣ် Ukraine ဒီး Russia အကီၢ်ဆၢသ့ၣ်တဖၣ် ဒီးခီပညီမ့ၢ်ဘူး နလဲၤဆှၢဒီးလ့ၣ်မ့ၣ်အူကညီတက့ၢ်. မ့မ့ၢ်လၢအယံၤသ့ၣ်တဖၣ်န့ၣ် ဒုးနဘၣ်က့ၤတီဒီးကဘီယူၤ အဝဲန့ၣ်လီၤတံၢ်လီၤ. ကဘၣ်က့ၤတီဒီးကဘီယူၤ ဘၣ်မနုၤအဃိသတးလဲၣ် ဟ့ၣ်တၢ်ဒိ အဝဲလဲၤသံဝဲဒၣ်လၢ Ukraine အကီၢ်ပူၤနီၤ ပှၤလၢအသံသ့ၣ်တဖၣ်တနီၤမ့ၢ်အိၣ်ဘၣ်ဖုး အကီၢ်ဆၢမ့ၢ်လဲၤဘူးလိာ်သးဒီး Japan ကီၢ်န့ၣ် အဝဲန့ၣ် နပျၢ်တယူၤကဘီယူၤ 24 နၣ်ရံၣ်ဘၣ်ကတုၤဧါ ပှၤကီၢ်ဖးလဲၢ်ကီၢ်ဖးထီဃီ, အဃိသတးဒီးန့ၣ်ဒုးလီၤတံၢ်လီၤ ကဘၣ်က့ၤတီဝဲဒၣ်လၢကဘီယူၤကအိၣ်တနီၤဒၣ်ခီ, ဝံၤဘျီန့ၣ် ပှၤသဝီဖိ လၢဝ့ၢ်မၤစံ သ့ၣ်တဖၣ်န့ၣ် ပာ်ဖျါထီၣ်ကဒီးဝဲဒၣ်ဒီး Radio Free Europe ဝံၤဘျီန့ၣ် Radio Liberty အဝဲပာ်ဖျါထီၣ်ဝဲဒၣ်လၢ ပှၤကၠိၣ်သ့ၣ်တဖၣ်န့ၣ် အိၣ်အါအါအဂီၢ်ဂီၢ် တလီၤနာ်အီၣ်မဲာ်ချံအတၢ်ထံၣ်ဘၣ်. အခီပညီအသုဝဲသ့ၣ်တဖၣ်အတၢ်တိာ်ပာ်တယာ်ဝဲဒၣ်ပှၤသံဒၣ်ကအိၣ်အတၢ်သၢကျီၣ်လွံၢ်ကျီၣ် မ့ၢ်အကျီၣ် 10 20 ဧါလီၤ. အတၢ်တခါအံၤတဲဝဲဒၣ်ပူထီၣ်ဒီးယွဲၢ်လီၤလၢလ့ၣ်မ့ၣ်အူပူၤန့ၣ် တဲဝဲဒၣ်လၢကွၢ်က့ၤတဘူၣ်ကွၢ်က့ၤတကဲလၢၤဘၣ်. အဃိသတးဒီးတဲဝဲဒၣ်ပှၤကၠိၣ်သ့ၣ်တဖၣ်န့ၣ် ဘၣ်တၢ်ကၠီၤထီၣ်လၢလ့ၣ်မ့ၣ်အူပူၤလံ ဒ်သိးဒီးတၢ်ကက့ၤဆှၢကဒါက့ၤဝဲဒၣ်ဆူ Russia အကီၢ်န့ၣ် ပှၤလၢအအိၣ်လၢလ့ၣ်မ့ၣ်အူသန့ဖဲဝ့ၢ်မၤစံသ့ၣ်တဖၣ်န့ၣ် တဲဝဲဒၣ် ဖုးသံပျီၢ်ဂီၤဘၣ်မးအသး လၢထံၣ်ဝဲဒၣ်ပှၤကၠိၣ် Russia အသုးအသံအကၠိၣ်သ့ၣ်တဖၣ်အံၤန့ၣ် အါအါဂီၢ်ဂီၢ် ဘၣ်တၢ်ပာ်ဃာ်ဝဲဒၣ်လၢလ့ၣ်မ့ၣ်အူအပူၤ ကတံာ်ကနိၣ်မးထဲပှၤသံလဲၤလဲၤန့ၣ်လီၤ. ယဆိကမိၣ်သးဒ်ဘၣ်ဒီးသူၣ်အံၤကလီၤယွၤမ့ၢ် အထံကလီၤယွၤကနၢအုၣ်နၢဖုးနၢ်ချုးလီၤ ယဆိကမိၣ်သးဒ်န့ၣ် ဘၣ်ဆၣ်နာ်က့ဒီး မ့ၢ်ကိညၢ်တကကိညၢ်တမံၤလၢအသုဝဲကီၢ်န့ၣ်ဒီးတၢ်ချံၣ် ခဲခါအံၤန့ၣ် တၢ်ချံၣ် မ့ၢ်အိၣ်ဘၣ်ဖုးလၢဒီးယိၤကီၢ်မ့ၢ်တၢ်ဂ့ၤလၢၤဘၣ် ယဆိကမိၣ်သး ပှၤလၢအထံၣ်ဘၣ်တၢ်သ့ၣ်တဖၣ်န့ၣ် တဲဝဲဒၣ်လၢပှၤ ကွၢ်တဘူၣ်ကွၢ်တကဲလၢၤဘၣ် လီၤသူၣ်ဘၣ်အၢလီၤသးဘၣ်အၢလီၤပျံၤလီၤဖုးဒိၣ်မးလီၤ တဲဝဲဒၣ်ဒ်န့ၣ် တဲက့ၤလၢအဂ့ၢ်ကျိၤတန့ၢ်တသ့လၢၤဘၣ် တဲဝဲဒၣ်. ဝံၤဘျီန့ၣ် ပှၤသဝီဖိန့ၣ် ပာ်ဖျါထီၣ်ကဒီးစ့ၢ်ကီး ပှၤဝ့ၢ်ဖိ အဝဲဒၣ်ပာ်ဖျါထီၣ်ကဒီးဝဲဒၣ်ဒ်အံၤ တဲဝဲဒၣ်ဝ့ၢ်န့ၣ် အိၣ်ဒံးခံဝ့ၢ်ဒံး အိၣ်ဒံးခံဝ့ၢ်ဒံး ဒ်သိးဒီးကိးဝဲဒၣ်အမံၤလၢဝ့ၢ်ကီမ့ၢ် ဒီးဝ့ၢ်နါရူလံယၤ တဲဝဲဒၣ် ဝ့ၢ်ခံဝ့ၢ်အံၤန့ၣ် အိၣ်ပှဲၤမးဒီး Russia အသုးသ့ၣ်တဖၣ်န့ၣ် အကၠိၣ်စ့ၢ်ကီးန့ၣ်လီၤ. တၢ်တခါအံၤဒီး ဂီၢ်မုၢ်ဂီၢ်ပၤရၤလ့ၣ်နီၤ. အဃိသတးန့ၣ် အဝဲန့ၣ်ပှၤသဝီဖိပာ်ဖျါဝဲဒၣ်လီၤနီၤ. တမ့ၢ်လၢအဝဲ fake တၢ်ကးထီၣ်ကိးဘံၣ်လီၤမဲာ်အူကလံၤယါန့ၣ် ဆိကမိၣ်သးတအိၣ်ဘၣ်နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ကသံၣ်သရၣ်လၢအအိၣ်ဝဲဒၣ်လၢ Belarus သ့ၣ်တဖၣ်န့ၣ် ဘၣ်တၢ်ကတိၤဘၣ်တၢ်ဟ့ၣ်ပလီၢ်အသုဝဲသ့ၣ်တဖၣ် လၢကသံၣ်သရၣ်သ့ၣ်တဖၣ်အံၤန့ၣ် မ့ၢ်ဒိဟုၣ်ဘၣ်ဖုး Russia အသုးလၢအသံသ့ၣ်တဖၣ်န့ၣ် အကၠိၣ်ဂီၢ်မုၢ်ဂီၢ်ပၤသ့ၣ်တဖၣ်အံၤန့ၣ် အဂီၢ်န့ၣ် မ့ၢ်ဝံၤဘျီန့ၣ် မ့ၢ်ပျၢ်လီၤဘၣ်ဖုးဝဲဒၣ်လၢ social media န့ၣ် ပှၤသ့ၣ်တဖၣ်အံၤ ကဘၣ်တၢ်ကမၣ်ဖးထီဖးယွဲၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပကတဲတ့ၢ်မး Russia အတၢ်ဟ့ၣ်ပလီၢ်ဝဲဒၣ်ကသံၣ်သရၣ်သ့ၣ်တဖၣ်န့ၣ် ဟ့ၣ်ပလီၢ်လိၤလိၤလီၤ. Russia အသုးလၢအသံသ့ၣ်တဖၣ်ဂီၢ်မုၢ်ဂီၢ်ပၤအံၤန့ၣ် ဒီးလၢအဘၣ်ဒိဘၣ်ထံး စုသူးခီၣ်ကါမဲာ်ဘျီၣ်ကပာ်ဖျိသ့ၣ်တဖၣ်သနာ်က့အဂီၢ်န့ၣ် ဒိဒီးရၤလီၤနီတစဲးတဂ့ၤ တဲဝဲဒၣ်. ဟ့ၣ်ဝဲဒၣ်တၢ်ပလီၢ်လီၤ. ဘၣ်မနုၤအဃိသတးလဲၣ်န့ၣ် ပထံၣ်ဘၣ်လၢ Putin န့ၣ်ဒၣ် အဝဲယါလီၤဝဲဒၣ် ကျိဖးဒိၣ်လၢ တၢ်ဆါဟံၣ်တဖျၢၣ်အပူၤန့ၣ် အဝဲတဲဝဲဒၣ် fake news တဲဝဲ. ဝံၤဘျီန့ၣ် ပှၤကးဝ့ၢ်ကးဝီၤ အဝဲတဲဝဲဒၣ်တၢ်လီၢ်တတီၤန့ၣ် တဲဝဲဒၣ် သုးအိၣ်တၢ်လီၢ်, သုးအိၣ်တၢ်လီၢ်အဃိသတးဒီး တဲဝဲဒၣ်ပဘၣ်ခးလီၤ, သုးန့ၣ်မ့ၢ်ပဒုၣ်ပဒါလီၤ တဲဝဲဒၣ်. မ့ၢ်ဘၣ်သးနာ်အီၤဒီးနာ်အီၤနီၤ, တၢ်နဒိၣ်ကၠိနဒိၣ်ကမီၤ နကဲမးကီၢ်ခိၣ်ကီၢ်နၢ် ဖးထီဖးယွဲၢ်ဂၤ ကဲပသံဝဲဒၣ်နံၣ်ပှဲၤနံၣ်လဲၣ်တဲတဘၣ်ဘၣ်. ဒီးတၢ် နလံၣ်အီၣ် နပှၤဝ့ၢ်ဖိကန့ၣ်ဒီး ယဆိကမိၣ်သးဒုး ပှၤအီၣ်မ့ၤပှၤအီၣ်ထံကိးဂၤဒဲးလီၤ. ပှၤတၢ်သ့ၣ်ညါနၢ်ပၢၢ်အိၣ် ယဆိကမိၣ်သးဒ်န့ၣ်ဒီး ခဲခါအံၤခီန့ၣ်ဒီး social media အဆၢကတီၢ်ခါ နီၤ ပှၤကိးနီၢ်ဂၤဒဲး ကဲပှၤမၤတၢ်ကစီၣ်သ့န့ၣ်လီၤ. နဒိလီၤတၢ်တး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  နပျၢ်လီၤတဝံၤလီၤ. အဃိသတးဒီး ပှၤကိးနီၢ်ဂၤဒဲး ကဲတၢ်ကစီၣ်သ့လီၤ. ကဲပှၤမၤတၢ်ကစီၣ်သ့လီၤ. အဃိသတးန့ၣ် နတဲလၢ မ့ၢ်ဒၣ် fake news ဧါ တၢ်လံၣ်တၢ်လီဧါန့ၣ် တၢ်တခါန့ၣ် မတၤမးတနာ်အီၣ်နၤဘၣ် ယတဲလိၤလိၤ. ဝံၤဘျီန့ၣ် လၢအကတၢၢ်န့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ လၢ ขณะที่เจ้าหน้าที่สหรัฐคาดการณ์ว่ามีทหารรัสเซียเสียชีวิตหลายพันคน หลังสงครามเริ่มได้ 2 สัปดาห์ အမဲရကၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပဲာ်ထံနီၤဖးတယာ်ဝဲဒၣ်လၢ Russia အသုးသ့ၣ်တဖၣ်န့ၣ် လၢနုာ်လီၤဝဲဒၣ်ဆူ Ukraine အကီၢ်ပူၤ 2 နွံအတီၢ်ပူၤန့ၣ် အမဲရကၤပှၤတယာ်တၢ်သ့ၣ်တဖၣ်န့ၣ် တဲဝဲဒၣ်လၢဘၣ်တဘၣ် Russia အသုးသ့ၣ်တဖၣ်န့ၣ် ကသံဝဲဒၣ်တဘျုးကထိညါန့ၣ်လီၤ. တဘျုးကထိဧါ ထဲလဲၣ်ဒုးတဲတဘၣ်ဘၣ်. ဘၣ်ဆၣ်သနာ်က့တၢ်ဒုးန့ၣ် ခဲခါအံၤဒုးအါန့ၢ်ဒံး 2 နွံလံ. ဒီးလၢ Ukraine တကပၤဃီန့ၣ် ပထံၣ်လၢသုဝဲပာ်ဖျါဝဲဒၣ် လၢ Russia အသုးန့ၣ် သံဝဲဒၣ်အဂၤ 13,500 ဂၤလံ. ဒီးစံးကဒီးဝဲဒၣ်လၢစးထီၣ်လၢတနံၤအံၤဒီးဆူညါန့ၣ် အသုဝဲသ့ၣ်တဖၣ်န့ၣ် တမၤတၢ်မၤနီၣ်မၤဃါ Russia သုးလၢအဟဲသံတ့ၢ်လၢအသုဝဲသ့ၣ်တဖၣ်ကီၢ်ပူၤဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်ကဲထီၣ်တၢ်ဖံးတၢ်မၤတခါစ့ၢ်ကီး တနီၤနီၤန့ၣ် အူအီၣ်လၢ tank အပူၤ လၢကါဒုးတၢ်အပူၤန့ၣ် နကွၢ်နီၣ်မးတသ့လၢၤဘၣ်. မ့ၢ်ကဲမတၤလဲၣ်မးတယာ်တဘၣ်လၢၤဘၣ်. ဒီးတနီၤနီၤဃီန့ၣ် တဲဝဲဒၣ်လၢအသံသ့ၣ်တဖၣ်န့ၣ်ဒီးအလံာ်လဲၢ် လၢတၢ်မၤနီၣ်မၤဃါစီၤမတၤနီၣ်မတၤတအိၣ်ဘၣ်. တၢ်မၤနီၣ်မၤဃါဒ်န့ၣ်တအိၣ်ဘၣ်အဃိသတးဒီးန့ၣ် ကပာ်ဖှိၣ်လၢပှၤဝဲအံၤအသံ Russia လၢမ့တမ့ၢ် Russia ဘၣ်ဃီ အဘၣ်တဘၣ်ဘၣ်ဖုးလၢပှၤလၢအအဲၣ်ဘၣ် အဝဲဒၣ် Russia သ့ၣ်တဖၣ်ဟဲဒုးစၢၤတၢ်ဃီဧါ. ပထံၣ်ဘၣ်လၢ Syria နာ်က့ ဟဲဒုးစၢၤ အဝဲဒၣ် Russia ဟဲပှၤငါအီၤသ့ၣ်တဖၣ်န့ၣ်အိၣ်က့ၤ, ဒ်သိးဒီး Chechen သ့ၣ်တဖၣ်ဒီးအိၣ်က့ၤ ဒီး Belarus နာ်က့ အသုးဟဲဝဲနုာ်ခးစၢၤ Russia အိၣ်က့ၤ. အဃိသတးဒီးန့ၣ် မ့ၢ်မနုၤကလုာ်လဲၣ်န့ၣ် တဲဝဲဒၣ်တယာ်တဘၣ်လၢၤဘၣ်. ဒီးတဘျီဘျီန့ၣ် ခးလိာ်သးလၢကဘီယူၤထူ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  ကဘီယူၤလဲၤလီၤတဲာ် မ့ၢ်ကဘီယူၤပူၤန့ၣ် မ့ၢ်ပှၤအိၣ်တဂၤ မ့ၢ်အိၣ်ခံဂၤဃီ တနီၤနီၤလဲၤလီၤတဲာ်ထံၣ်န့ၣ် လၢတၢ်လီၢ်တၢ်ကျဲလၢပှၤလဲၤတတုၤက့ၤတတုၤဘၣ်. အဒ်န့ၣ်ဒၣ်အိၣ်က့ၤ တဲဝဲဒၣ်. အဃိသတးန့ၣ် လၢ Ukraine တပၤန့ၣ် တဲဝဲဒၣ်လၢပကပတုာ်တၢ်မၤနီၣ်မၤဃါဆိပာ်စၢၤ Russia အသုးသံသ့ၣ်တဖၣ်အံၤန့ၣ် အနီၣ်ဂံၢ်နီၣ်ဒွးန့ၣ်လီၤ. အဝဲန့ၣ်ဒုးကသံဖးအါဒၣ်ဃီ ယဆိကမိၣ်သးဒ်န့ၣ်, အပတီၢ်တုၤလၢ Putin မးန့ၣ် ဘၣ်မၢပှၤပံးဃာ်တၢ်ကစီၣ်ဒံး တအဲၣ်ရၤလီၤဘၣ် တအဲၣ်ပာ်ဖျါထီၣ်ဘၣ်, ဘၣ်ယိၣ်ဝဲဒၣ်လၢအသုးသ့ၣ်တဖၣ်န့ၣ် အဂံၢ်ဘါကလီၤကၢ် အဃိသတးဒီးန့ၣ် ပထံၣ်ဘၣ်လၢပှၤဖီၣ်တမူန့ၢ် Russia အသုးတဘျုးဂၤညါ, အသုဝဲသ့ၣ်တဖၣ်န့ၣ် တဲဘၣ်တၢ်က့ၤဒီးအမိၢ် တဲဘၣ်တၢ်က့ၤဒီးအပၢ် ဟီၣ်သံယၢၤဂီၤလဲၤလူၤ ဘၣ်တၢ်လံၣ်လံမိၢ်ဧၢ တဲဝဲဒၣ်ဒ်န့ၣ်နီၤ သ့ၣ်ခီၣ်သ့ၣ်ညါတၢ်နီတမံၤဘၣ်, ပှၤတဲပှၤလၢဟဲခးအီၣ်ဒ့ၣ်ဟဲခးအီၣ်ညၣ်တၢ်လီၤ ညီကၢ်က့ၤလီၤ အ့စ့လီၤ နလဲၤဝၢ်လီၤန့ၣ် နလဲၤခးအီၤထံထံကံၣ်ကံၣ်လၢာ်လီၤ သံလၢာ်လီၤ တဲဝဲဒၣ်, မ့ၢ်နတၢ်ဂ့ၤဧါ တဲဝဲ တိၤဒၣ်ဖးန့ၣ်ဒီး အဃိသတးဒီးန့ၣ် ပှၤတနီၤတနီၤတၢ်ပှၤဖိသၣ်လဲၣ် ယကွၢ်ဃီနီၤ ပှၤသးစၢ်ဖိလီၤ ကအိၣ်န့ၣ် 20 ဧါ 20 ဘျဲၣ်ဘျဲၣ် ကပိာ်ကပၤထဲန့ၣ်လီၤ ပှၤသ့ၣ်တဖၣ်န့ၣ် ဟဲသံ ဟဲသံ ဟဲသံဒီဒူၣ် ပှၤဖီၣ်တမူဘၣ်ချုးဒံး အဝဲဒၣ် Zelensky ကတိၤဝဲဒၣ်ပတီၢ်တုၤလၢ တဲဝဲ Russia အသုးသ့ၣ်တဖၣ်န့ၣ် ယိၤတဲဝဲဒၣ် สับสน အခိၣ်နူာ်ကျဲကျီၢ်တအ့ၣ်လၢာ်ကၠီလံ, မၤက့ၤတၢ်တဘၣ်လၢၤဘၣ် ဝ့ၢ် မၤက့ၤကၢ်လီၤ, တၢ်တခါဒ်တမ့ၢ်တၢ်လၢၤဘၣ် တနီၤပဲတ့ၢ်ကွံာ်အကျိအဝၣ် ပဲတ့ၢ်ကွံာ်အကါဒုးတၢ်ကစၢ်ထွဲသုဘၣ် မ့ၢ်လဲၤက့ၤဖဲလဲၣ် လဲၤက့ၤဖဲလဲၣ် အဒ်န့ၣ်အအိၣ်ကဒီးက့ၤ တဲဝဲဒၣ်. ဒီးဒ်တဲဒ်ထီလီၤ တၢ်တခါတဲဘျီစံၣ်ထီၣ်က့ၤနၤနီၤ. အဝဲအံၤမ့ၢ်ဝဲဒၣ် Post Today အတၢ်ကစီၣ်လၢဒုးသ့ၣ်ညါ တမူတကိးသ့ၣ်တဖၣ်လၢမုၢ်တနၤညါအံၤန့ၣ်လီၤ. တၢ်ဘျုး.